ကိးဧၢ, အကစၢ်လဲၤဃုအီၣ်သီခါဖိသၣ်တဲဝဲဒၣ်, လၢပှၤဒိးန့ၢ်အီၤတၢ်ဂီၤလီၤ, လၢအကျိၤလီၤ, ပလဲၤဘံအီၣ်သီခါဖိသၣ်မးလၢထံကျိနံၤမး, ကယီမုၢ်အနီၢ်မးတဂၤ, သီခါဖိသၣ်လံမး, သီခါဖိဒီးမး, သီခါဖိသၣ်န့ၣ်, ပလီၤမုၢ်တၢ်ကမူၣ်, ပလီၤမုၢ်တၢ်ကမူၣ်, ဂီၤကၠီကၠွ့နၤဝဲနၤ, နီၢ်မၤယလၢဘျီ, ညၣ်ပာ်ထူနီၤ, ညၣ်ပာ်ထူ, ညၣ်ပာ်ထူအကိာ်ဘိကၤချံနၤဝဲနီၤ, ညၣ်ပာ်ထူအကိာ်သ့ၣ်နံၣ်ဝဲခါဒၣ်, မၤလၢကဲနၤ, မူတကိးနီၤ ကွၢ်လိန့ၢ် ကွၢ်လိန့ၢ် အဝဲ, ဖိသၣ်မုၣ်လၢ, အဝဲ, ယီၤပိာ်ကွံထီ မၠဲၣ်ကံမုၢ်န့ၣ်တဖၣ်နီၤ ဟဲထီၣ်အဝဲ, တံၢ်အီၤဒီးဝံၤလီၤ ပှၤနၢဃိဒီး ဒိၣ်တၢ်ဂီၤမူမိၢ်သးကဆဲးဒီး, ကနၣ်တကိး ဘၣ်န့ၣ် ပကလူလီၤထံကစဲးဖိ, လူလီၤထံကစဲးဖိ, မၤသ့မး မူတကိးနီၤ, ပှၤ, နၢဃိဒီးလၢ, လူလီၤထံကစဲးဖိလီၤန့ၣ် ပကပၢလီၤဆိ, သီခါဖိသၣ်နီၤ, သီခါဖိသၣ်, ထံထီဘိဧၢ, ပှၤလၢမၤဖီၣ်တၢ်ဒိၣ်တၢ်ဂ့ၤနီၤ ပျဲသုနီၤ, ထံထီဘိဧၢ, တဂၤတဂၤမါညါယၤလၢ မိၢ်လၢကိၣ်အဃိယၤ ဝၤကွၢ်ဂ့ၤထီဘိ, အဝဲအံၤ, မၤဖီၣ်ဝဲဆိကမိၣ်အံသၣ်, အံသၣ်ဆိကမိၣ်ယီၤဃာ်ဒီးလံနီၤ, ဖိအံၤမနုၤနၢဃိဘၣ်, နၢဃိမးဝံၣ်ဒီး, ဖိ cameraman တူၢ်တန့ၢ်ဒိၣ်လၢၤဘၣ်, ဘၣ်လၢကလံၤကျိၤတတီၢ်နီၤ, တူၢ်ဒီးဘျုးဘျုး ဝဲယိနၢ်ပၢ်ပာ်နံၤလီၤန့ၣ်, ပရံသးအံၤလီၤ ယိနၢ်ပၢ်န့ၣ် ကဲပရံသးလီၤ မ့ၢ်ကလိၣ်ပရံသးမး, အံၤဆ့ကၤတဘ့ၣ်ခီလဲၤပှ့ၤ, ဝဲဟဲ ပှၤတဂၤမၤမ့ၢ်ထံၣ်တၢ် အံၤဆ့ကၤတဘ့ၣ်ခီလဲၤပှ့ၤလၢစ့ပူၤန့ၣ်, ဃ့ယၤကထူထူကထူထူ, ကဲ, အဒီးလီၤ, တၢ်ဝံၤဖဲမး တၢ်ဝံၤဖဲ, ဝဲအံသၣ်မူၤသးဆိကမိၣ်တတီလီၤတကိး, အဂၤတပၤလၢညါပာ်ထူကိာ်ဘိကၤချံနီၤ, ထိကဲး, မၤတိၤလီၤပတၢ်ဂီၤပတၢ်ဂီၤ အိ နကဒိးပမ့ၢ်ဒၣ် ပျးသးခရၣ်, တၢ်ဝဲတပျးဘၣ် ဝဲမ့ၢ်ပျးနဂၤန့ၣ်, မ့ၢ်ပျးဘၣ်အံၤလၢဟံၣ်လီၤဝဲဖိသၣ်တဂၤလီၤ ပှၤ, တၢ်လဲၤ, ဝဲတခါ, ပှၤ cameraman တူၢ်တန့ၢ်လၢၤဘၣ် နတဲဘၣ်စ့ၢ်, ကဲဘျီလိၤယနဒါလီၤ အီၣ်ဃူတၢ်လီၤစဲးနၤ, မ့ၢ်ယဖဲကအီၣ်ဃူယသ့နၤ, တၢ်ဒုးပှၤမုၢ်တမီၢ်အံၤလီၤဒၣ်, တန့ၢ်လီၤဝါကၢ်ဒီးဆီပျိဝါ ကိးအိၣ်က့ၤငဲၤနီၤ, ဝဲယဲဒၣ်မၤကဲဒၣ်ဝဲ ယဲဒၣ်ဝဲ, ယဲဒၣ်ဝဲလီၤကီမါလံ, ထဲနၤနဟံးနမါန့ၣ်ဝဲ ညါဝဲနီၤ အဝဲသီခါဖိသးလီၤနီၤ, ခီခါသး ဝဲပကိးလၢ ခီခါသးမး, အဝဲမ့ၢ်ပှၤတဘျီအိၣ်ဝဲတကံတခီလီၤမး အဃိသတးပကိးလၢ ခီတခီခါ ခီခါသး, နကိးသီခါ, လၢနအိၣ်ပှၤသီခါအါယဲၢ်ဖိကဲ, ယဲဒၣ်ပှၤစဲးလီၤဒၣ်ဝဲ ပဖီသီခါဆိလဲၤဆီၣ်, ဖီသီခါဒီးသီခါစၢ်တကဲမးကံ, အဝဲဒၣ်တဂီၤညါအံၤ နဖီဆိမနုၤလဲၣ် အဝဲကတဲ, တဲဝဲတဘူၣ်ဒီး အဝဲအိၣ်ယၤဒ်, သီခါပာ်စၢ်လဲၤလိာ်လၢအဝဲ, တတဲအဝဲဒၣ် တၢ်အံၤတဲလီၤ, လီၤဝဲတဲ တၢ်ဖီကပီၤသီခါဒီး သီခါပာ်ဒ်လိာ်, သီခါဒီးဖီၣ်, ဝံၤလီၤတကိးသီခါဒီးနီၤ သီခါဒီး, ဝံၤသံဘၣ်လၢအီၤမ့ၢ်ထံကျိပူၤဃီ နညါပှၤ, ပဖီၣ်ဒီးအဝဲတခါတကပၤန့ၣ်မး ထီၣ်သူၣ်ပှ့ၤဒီးတကိးသးတကပၤမူတကိးနီၤ, ထီၣ်သူၣ်ထီၣ်ပှ့ၤဒီးတကိးသး, တၢ်တကပၤသ့ၣ်ဖးန့ၢ်လီၤဒ်အံၤ, ဖးန့ၢ်, ဘဲဖိလီၤဝံၤဖိလီၤနီၤ မူတကိးနီၤ, ကဲတၢ်ဘျုးတၢ်ဘျုးသ့ၣ် သုကွၢ်သ့ၣ်ဂ့ၤဘၣ်နီၤ ဝဲနီၤ, အိၣ်ကံသီဝဲနီၤ, ပှၤလီၤဘၣ်ဒ်ကူဒီးပှၤကံခါလံဒီး အလဲၤပှ့ၤဖျီၣ်ခံခါ တၢ်ဘၣ်လဲၣ်ဖိခွါလီၤဝဲဒ်, လဲၤပှ့ၤဖျီၣ်ခံခါ သၢဘ့ၣ်န့ၣ် အိၣ်တဒၢမး ဒၢတဖျၢၣ်ဒီး ယတနၢ်ထံၣ်ဒီးကွၢ် ဟဲက့ၤကွၢ်ဒံးဘၣ်လီၤဝဲဒ်, နကူဒီးနခံပူၤလီၤဒ်လဲၣ်, ကူဒီးဖျီၣ်ခံခါသီလီၤ တဲဘၣ်, ဆိကစီၤညါလီၤကူဖျီၣ်ခံခါသီလီၤ ကွၢ်လီၤဒံးဘၣ်လီၤဝဲဒ်အီၤညါ, အမူဝဲကတီၤတီၤတီၤ, တဂီၤညါပှ့ၤထီၣ်တၢ်နီၢ်ကီၢ်ဒ်ထီဘိ, သီခါသးဝံၤဒီး ထီၣ်ပှံာ်ဘီၣ် ဝံာ်သံ, အိၣ်ဒ်လၢန့ၣ် ယိၤနါပာ်ချီဒီး အဝဲတန့ၢ်တၢ်တခါဒီး တန့ၢ်တၢ် သံတိၢ် တၢ်ခးဒီး ယိၤနါပာ်ချီဒီးန့ၣ် ကနး, ကဲကဲကဲ ဂီၤလၢအဂ့ၤ သမူသကိးတကိးညါအံၤ မၤကဲအီၣ်ကဲအံၤလီၤ, အဖီဒၣ်ထီၣ်သူအပှံာ်တကဲး ဖီဒၣ်ဒီး တကိးသး, တဲနပှၤသီခါဖိသး ဘျဲၣ်ဘျဲၣ်အထံကျိန့ၣ်မး ချီတန့ၢ်သးတကဲး တၢ်ခးဒီး တၢ်ခးဒီးဟဲခးတံၢ်ဝဲ, ကနးနီၤကီးနီၤ, ကဲအံၤလီၤ, စးကံကံ, အမံၤလီၤ အမံၤလီၤ, ဝံၤန့ၣ်မး, ကံ, ယၤဖဲလဲၣ်, ဝံၤသံဧါ, သီခါဖိဒီးဝဲ, စးနီၤဝဲနီၤ, ညါပာ်ထူ, ဝံၤသံ, ပာ်ပူ, သီခါဖိဒီး ဖံးအီၤဒီးမ့ၢ်, ပှၤသီခါဖိဒီးဝံၤတံၢ်န့ၣ် တခါယၤဖဲလဲၣ်, this one, ပမၤန့ၣ်လၢအတူၢ်တလိၤ, အံၤဒီးမ့ၢ်အါလၢမ့ၢ်, မ့ၢ်အါလၢနီၤဝဲနီၤ, ပှၤလီၤဆဲးမ့ၢ်နီၤ, this one, တၢ်မၤတဂ့ၤန့ၣ်, ပှၤ, ဖဲလၢကဲထီၣ်သူၣ်ပှံၤ, တကိးသးသ့ၣ်သူၣ်ပှံၤနီၤ, ကနးနီၤ, အဝဲ, တန့ၢ်သး, တန့ၢ်သးသံသိအချီနီၤ, ကနး မ့ၢ်နီၤ, ဒၣ်ဘျီဂၤဝဲဒၣ်, မၤထံၣ်ဧါ, ထံၣ်ဧါ, တမ့ၢ်အီၤမ့ၢ်ဘၣ်နွဲၣ်ဒၣ်ပၢ်လိၤတကဲး, အလီၤကဲမိၢ်, ဟဲအီၤမ့ၢ်ဘၣ်လၢတမူတကိး, ဟဲဟဲ, ဟဲကိး, တၢ်ခးဒီး, တၢ်ခးဒီးအဝဲခးတဂၤလီၤဘၣ်, တၢ်ခးဒီးအံၤ သီခါဖိသးအံၤ ပှၤခးလဲၤလဲၤလီၤဝဲ. ဘၣ်ထီၣ်တူၢ်ပှ့ၤန့ၣ်, အဝဲတခီန့ၣ် ကတၢ်ညါ တပီၢ်ညါဘၣ်လီၤ. ညါပာ်ထူကီၢ်ကးချံန့ၣ် ခံဘိန့ၣ် 35 ဘး, သီခါဖိသး တၢ်ကိၢ်ခါညါနဃုအီၣ်ဘၣ်ကီရၢ် သီခါဖိသး, ကဲတၢ်ဘျုးတၢ်ဖှိၣ်ဒိၣ်မးလၢသု ဟ့ၣ်ဂံၢ်ဘါပှၤထီဘိမး, subscribe တၢ်, အမူခါလီၤထီဒိၣ်နီတမံၤ မၤကပလဲၤထံကျိဘျီဒီး လဲၤဃုကျီဝဲ တၢ်ဒိးတၢ်လၢ်ခါဆၢခါဆၢ, မၤ ဒိၣ်ထီၣ်မ့ၢ်ဟဲက့ၤန့ၢ်အဝဲဒၣ်သီခါဖိသး အဝဲဝံၤအဝဲ, ကဲဝဲသးအီၣ်ဘဲမး, သးနီတ့အီၣ်ပၠးနဒၣ်ပၠး, တၢ်ဘျုးဒိၣ်မး, God bless you ယွၤဆိၣ်ဂ့ၤသု, peace out. ပှၤအံၤတၢ် သီခါဖိအသးဒီနီၤ, မုၢ်ဂၤကျူထီကမၤဒီးသုတမီနီၤ, ပှၤဒီးအလၣ်ဒီးအဘိနီၤ, ဖိသဒါဝဲဖူဂီၤဒီး က့ဒ့ဒီး ဖူဂီၤဖူဘီက့ဒ့ခါန့ၣ် မၤမတၤလဲၣ်, တၢ်ကူၣ်ဂီၤကၠီလၢ ယဘၣ်ယါတခါဒီးနၤ, ဘဲတပှၤဝဲ, Oh my God, တခါဒီး, နဒွံးလီၤပၢပၢတဒွံးဒ်န့ၣ်, လၢမ့ၢ်ဖီခိၣ်န့ၣ်, တမီဒ်န့ၣ်, Oh my God လီၤဝဲနၤ, ဘၣ်လီၤ.